သံကွၢ်ဝဲ တၢ်သံကွၢ်မ့ၢ်တအိၣ်န့ၣ် ပကလဲၤကဒါလၢ coffee အကျိာ်နီၤ, ပကလဲၤကဒါလၢ coffee ကျိာ်နီၤ လၢတၢ်မဲာ်ညါတပၤ, ဒုးအီၣ်ခဲလၢာ်လီၤနီၤ, ခဲကဒုးအီၣ်မ့ၢ်တလၢာ်ဘၣ် က့ၤကၠီခဲလၢာ်လီၤ. တဲအီၤအီၣ်ကွၢ်တၢ်ဖိနီၤ, တကွၢ်န့ၣ်မ့ၢ်တအိၣ်ဒီး, အီၣ်ဘဲ. ဘဲဒိၣ်မး, အဒံၣ်, အီၣ်ကွၢ်တၢ်ခါဖျၢၣ်ခါဖျၢၣ်မး, ယဲအိၣ်တခါဖျၢၣ်ခါ, ဘဲညါ, တၢ်ခါယၤဆှၢ, တၢ်ခါယၤဆှၢ, တၢ်ခါန့ၣ်အီၣ်, တၢ်ခါန့ၣ်ဝံၣ်တိ အရီဒုး, ခါတမံၤလီၤ ခါဘဲညါ,